တဂီၤအံၤန့ၣ် ယအိၣ်ဘီ တၢ်ခုသူၣ်ခုသးယသးဒ်လဲၣ်န့ၣ် ယအိၣ်ထီၣ်ကွၢ်ယ Facebook, ဒီးယၤအံၤန့ၣ် ယတကွၢ်ကြီကြီနါစိၤ Facebook ဘၣ်, တနွံတနွံခံနွံမး ယအိၣ်ထီၣ်ကွၢ်ယ Facebook တဘျီတဘျီလီၤ. တဂီၤအံၤန့ၣ် ယအိၣ်ထီၣ်ကွၢ်ယ Facebook ထံၣ်လဲၤတိၢ်တဂၤလၢသရၣ်မုၣ်တဂၤလၢတဲဝဲပှၤဃဲၤအီၣ်ပှၤဂ့ၤ, အဃိန့ၣ် တၢ်အံၤလီၤသးဘၣ်ဒိညါ. လၢတဟါညါအံၤ သရိာ်ဝဲမုၢ်ဂၤကဟဲတဲပၠးန့ၢ်ပှၤတၢ်ဂ့ၢ်လၢဘၣ်ဃးဒီး လၢမုၢ်သးကဒုးအီၣ်သူၣ်လီၤသးစၢ်သ့ၣ်တဖၣ်နီၤ, ပဟးတဲအီၣ်ပှၤဂ့ၢ်န့ၣ်ဂ့ၤ, ဒီးပဟးတဲဒၣ်လၢတဘၣ်အီၤသ့ၣ်တဖၣ်နီၤ, အဃိသတးဒီး ကဲထီၣ်တၢ်အ့ၣ်လိာ်ဆိးက့ ဒီးကဲထီၣ်တၢ်သဘံၣ်သဘုၣ်ဒီးလၢပှၤသူၣ်လီၤသးစၢ်သ့ၣ်တဖၣ်အကျါနီၤ, အဃိသတးဒီး ပကနၢ်ဟူဘၣ်အဝဲ တၢ်ဟ့ၣ်ဂံၢ်ဘါန့ၣ်ဂ့ၤနီၤ, တၢ်တဲတသ့က့လၢတနံၤညါအံၤဒီး မ်သုကဒိကနၣ်ဒီး ဟံးန့ၢ်အီၤတၢ်ဂံၢ်တၢ်ဘါကိးဂၤဒဲးမး. ဟါလၢကိးဂၤဒဲး, တဟါညါအံၤန့ၣ် အကဲဝဲဒၣ် ယကဟဲတဲတၢ်ဂ့ၢ်ဘၣ်ဃးလၢ ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်မး, ခီဖျိလၢတၢ်တဲအီၣ်ပှၤဂ့ၢ်သ့ၣ်တဖၣ်န့ၣ် ပထံၣ်ဘၣ်လၢ အအါမး ခီပညီလၢတၢ်တဲအီၣ်ဂ့ၢ်အဃိန့ၣ် အကဲထီၣ်ဝဲတၢ်သဘံၣ်သဘုၣ် တၢ်ထီဒုၣ်ထီဒါအိၣ်အါထီၣ် ဘၣ်ဒ်န့ၣ် သးစၢ်သ့ၣ်တဖၣ်န့ၣ် တခီဘျီန့ၣ် ဒီးတမ့ၢ်တၢ်ဂ့ၢ်လီၤတံၢ်ဘၣ်လဲၣ် တဲတဆီတဆီတဆီအုးလၢတၢ်ကဲန့ၣ်အဃိန့ၣ် အကဲဝဲဒၣ်အမၤဘၣ်ဒိဘၣ်ထံးက့ၤပှၤကစၢ်မးနီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် အဲၣ်ဒိးဟ့ၣ်လီၤသုအဒိတခါ တၢ်ဂ့ၢ်တခါအံၤ အဝဲဒၣ် ပှၤအိၣ် လၢညါခါပှၤအိၣ်ဝဲဒၣ်ခံဂၤနီၤ, အကဲဝဲခံဂၤန့ၣ် ဘၣ်ဒ်ဒီးအဝဲတၢ်တမံၤ တံၤသကိးလၢ Facebook သ့ၣ် ဒီပုၢ်ဒီဝဲၢ်လၢ Facebook သ့ၣ် တၢ်လၢနီၢ်နီၢ်ဂ့ၤလီၤစီၤအံၤန့ၣ် တနံၤန့ၣ် မ့ၢ်တဃဲၤအီၣ်ပှၤအဂ့ၢ်နီတဂၤဘၣ်န့ၣ် မုၢ်တလီၤနုာ် မုၢ်တလီၤဟါလီၤနီတဘျီလၢၤဘၣ်. မ့ၢ်တဃဲၤအီၣ်ပှၤအဂ့ၢ်ဘၣ်န့ၣ် အိၣ်တမုာ်ခိၣ်သးဃံ ဆါနးသးဃံထီၣ် ကိၢ်ထီၣ်နးထီၣ် မ့ၢ်ဃဲၤဘၣ်ပှၤဂ့ၢ်တဂၤန့ၣ် မၤသးဒ်သိးဒီးယအီလီၤပၤရၤစံးထီၣ်မိလီၤ. အဃိန့ၣ်မ့ၢ် တနံၤတနံၤ အစှၤကတၢၢ်န့ၣ် ယကဘၣ်ဃဲၤအီၣ်ပှၤအဂ့ၢ်န့ၣ် ယဲၢ်ဂၤမးဒီး ယကိၢ်ထီၣ်ယခိၣ်မူ ယနၢ်မူတဖၣ်န့ၣ် လီၤမၢ်လီၤ. ဟံၣ်ခီဒီးတၢ်ဖံးအိၣ်တၢ်မၤဒိၣ်ဘၣ် အိၣ်ဒၣ်ကယဲၢ်သးထါထါလီၤ. တၢ်ယဲဟဲလၢကီၢ် USA န့ၣ် ယဝၤတပၣ် ပှၤမုၣ်ကမဲဒီးပဒိၣ်အံးထွဲကွၢ်ထွဲယၤန့ၣ် အဃိန့ၣ် ဒီဒီနံၤန့ၣ် အိၣ်ဒၣ်ယကယဲၢ်သးလီၤ. ယမၤလိာ်တၢ်ဖိမဲာ်လၢ online န့ၣ် တလါန့ၣ် လၢသၢပီၢ်လွံၢ်ပီၢ် ယဖိန့ၣ်မ့ၢ် တကထြၢဝံၤတကထြၢ တကထြၢဝံၤတကထြၢန့ၣ် နူမုနၢဆှီ တုၤယအ့ၣ်နုန့ၣ် တနုအုၣ်လၢၤဘၣ်န့ၣ် အဃိန့ၣ်ဒီး အဲၣ်ဒိးတဲဘၣ်ဒီပုၢ်ဒီဝဲၢ်အံၤလီၤ. နီၢ်နီၢ်ဂ့ၤလီၤစီၤတနံၤန့ၣ် မ့ၢ်တဃဲၤဘၣ်ပှၤအဂ့ၢ် တယဲၢ်ဂၤဘၣ်န့ၣ် မုၢ်တလီၤနုာ်လီၤဘၣ်. အဃိန့ၣ် မ့ၢ်ဃဲၤဘၣ်ပှၤအဂ့ၢ်အစှၤကတၢၢ်န့ၣ် ယဲၢ်ဂၤန့ၣ် မၤသးဒ်သိးလၢယအီဘၣ်ဆဲးတိလီၤတလ့ၣ်ကသံၣ်လၢကိးဝဲဒၣ် လၢဆဲးတိလီၤတလ့ၣ်လၢပာ်လၢစံၣ်စမိလီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ် ကွၢ်လိနီၢ်နီၢ်ဂ့ၤလီၤစီၤသ့ၣ် နီၢ်နီၢ်ဂ့ၤလီၤစီၤန့ၣ် အဝၤတအိၣ်ဘၣ် ဘၣ်ဆၣ်သနာ်က့န့ၣ် ပှၤပိာ်ခွါဒုးအဲၣ်အီၤအိၣ်အါ ဘၣ်ဆၣ်ဒီးပှၤပိာ်ခွါလၢအအဲၣ်ဘၣ်နီၢ်နီၢ်ဂ့ၤလီၤစီၤန့ၣ် ပျံၤခူသူၣ်ဘၣ်စ့ၢ်ကီးနီၢ်နီၢ်ဂ့ၤလီၤစီၤလီၤ. ခီဖျိလၢဃဲၤအီၣ်ပှၤဂ့ၢ် ကပာ်ဃုာ်စ့ၢ်ကီးဒီးအဖိသၣ်ခွါအတၢ်အဲၣ်တီဒံး ပှၤပိာ်ခွါဒီးပာ်တၢ်အဲၣ်တီနၤ သၢသီ ဟဲဃ့မံဃုာ်ဒီးနၤ နမၤဘူၣ်ဖဲလဲၣ်. ခီဖျိယဲၢ်ဂၤဒီးဝၤယဲၢ်ဂၤလံဒီး မၤအါဒီးတဂၤဒုးလၢဃီန့ၣ် ထွံၣ်သံလံ. အဃိန့ၣ် ဒီပုၢ်ဒီဝဲၢ်သ့ၣ် တၢ်လၢတၢ်ဃဲၤအီၣ်ပှၤဂ့ၢ်ပှၤကျိၤန့ၣ် တဂ့ၤဘၣ်. အဃိန့ၣ် နီၢ်နီၢ်ဂ့ၤလီၤစီၤဝဲသ့ၣ်ညါဝဲ တဘျီနီၢ်နီၢ်ဂ့ၤလီၤစီၤလဲၤဘါယွၤလၢတြီၤန့ၣ် သရၣ်မုၣ်တဂၤဆှၢတၢ်ဘါဝဲဒ်အံၤ, ယတၢ်လၢတၢ်ဃဲၤအီၣ်ပှၤအဂ့ၢ်န့ၣ် အုန့ၢ်ဒံးနမၤသံတၢ်ဒ်န့ၣ် သ့ၣ်ညါ အဲၣ်ဒိးဃဲၤတနံၤန့ၣ် ယဲၢ်ဂၤန့ၣ် မ့ၢ်ဃဲၤဘၣ်ပှၤအဂ့ၢ်တနံၤယဲၢ်ဂၤန့ၣ် ခိၣ်သးဃံနၢ်သးဃံ ဆါကိၢ်ထီၣ်နၢ်ထီၣ်လီၤမးလၢၤဘၣ်. အံၤခီဒီးကယၢသးရှ့ၡိဖိညၣ်ဖိဝါဝါကဘ့ၣ်ဖိ စံၣ်လီၤပှၤဟံၣ်ထီၣ်ပှၤအံၤဒီးဃဲၤအီၣ်ပှၤဂ့ၢ်လီၤ. စံၣ်လီၤတဖျၢၣ်ဒီးထီၣ်ကဒီးတဖျၢၣ်ဒီးဃဲၤအီၣ်ပှၤဂ့ၢ် မ့ၢ်တဃဲၤဘၣ်ပှၤအဂ့ၢ်တနံၤန့ၣ် ယဲၢ်ဂၤဘၣ်န့ၣ် ပှၤကိၢ်ထီၣ်နၢ်ထီၣ် အိၣ်တမုာ်အိၣ်ဆီတလးဘၣ်. မ့ၢ်ဃဲၤအီၣ်ပှၤအဂ့ၢ်တနံၤန့ၣ် ယဲၢ်ဂၤန့ၣ် အါလါလါ တၢ်စူၤတၢ်ဆါဒီးယၤန့ၣ် ဟါမၢ်ပှၤခဲလၢာ်လီၤ. ဃဲၤအီၣ်ဃီဒီးမၤဒီးပှၤဖိသၣ်ခွါ, ပှၤဖိသၣ်ခွါလဲၤဟံးအီၣ်ပှၤမုၣ်ကမဲ, ပှၤမုၣ်ကမဲလဲၤဟံးအီၣ်ပှၤဖိသၣ်ခွါ အဂ့ၢ်န့ၣ် မတၤယၤန့ၣ် တၢ်ဆါတခါန့ၣ် ပှၤဝံၣ်ဘျါတသ့လၢၤဘၣ်. ဒီးပှၤဖုပှၢ်ကွၢ်ဘၣ်ဂ့ၤ ပှၤမုၣ်ကနီၤ, ပှၤမုၣ်ကနီၤကွၢ်ဂ့ၤဘၣ်ပှၤဖုပှၢ်န့ၣ် တၢ်ဆါတခါန့ၣ်လီၤမၢ်တသ့ဘၣ်. မ့ၢ်ဃဲၤအီၣ်ဘၣ်တနံၤယဲၢ်ဂၤန့ၣ် အါလါလါ ခိၣ်သးဃံဆါနၢ်သးဃံဆါလီၤမၢ်လၢာ်. အဃိန့ၣ်ဒီး ဒီပုၢ်ဝဲၢ်ခဲလၢာ်သ့ၣ်သုဧၢ, တဘၣ်ကွၢ်လိနီၢ်နီၢ်ဂ့ၤလီၤစီၤတဂ့ၤ. နီၢ်နီၢ်ဂ့ၤလီၤစီၤဝဲဒၣ်န့ၣ် တနံၤန့ၣ်မ့ၢ်ဃဲၤဘၣ်ပှၤအဂ့ၢ် တနံၤန့ၣ်ယဲၢ်ဂၤဘၣ်န့ၣ် အတၢ်ဆါတလီၤမၢ်ဘၣ်. အဃိန့ၣ်လၢခံဒီး နီၢ်နီၢ်ဂ့ၤလီၤစီၤကထုးၡိလီၤက့ၤဒၣ် ဃဲၤအီၣ်ပှၤအဂ့ၢ်န့ၣ် တနံၤန့ၣ်တဂၤ တနံၤတဂၤန့ၣ် ယဲၢ်နံၤန့ၣ် ကစှၤလီၤဝဲဒၣ်လီၤ. ဘၣ်ဆၣ်န့ၣ် မ့ၢ်တဃဲၤဘၣ်ဒုး ပှၤခိၣ်သးဃံဆါ ခိၣ်သးဃံထီၣ်နၢ်သးဃံထီၣ် တလီၤမၢ်ဘၣ်. မ့ၢ်ဃဲၤဘၣ်ပှၤအဂ့ၢ်တနံၤန့ၣ် အစှၤကတၢၢ်န့ၣ် မ့ၢ်န့ၢ်ဘၣ်တဂၤန့ၣ် အါလါမၤသးဒ်သိးအီၣ်ဘၣ်ပာ်သးတံၤသမီလီၤ. အဃိန့ၣ် ဒီပုၢ်ဝဲၢ်သ့ၣ် ကွၢ်လိနီၢ်နီၢ်ဂ့ၤလီၤစီၤတဂ့ၤ. နီၢ်နီၢ်ဂ့ၤလီၤစီၤ မ့ၢ်ဃဲၤဘၣ်ပှၤအဂ့ၢ်တနံၤန့ၣ်တဂၤန့ၣ် အလၢ်လၢ်လၢ် တၢ်အိၣ်ဆူၣ်အိၣ်ချ့တအိၣ်လၢၤဘၣ်ဒၣ် မ့ၢ်ကသံလီၤ ကသံဒီး မ့ၢ်အီၣ်ဘၣ်လၢဃဲၤဘၣ်ပှၤအဂ့ၢ်တဂၤန့ၣ် မၤသးဒ်သိးဒီးတုၤဘၣ်လၢမူခိၣ်အဘီအမုၢ်လီၤ. တၢ်ဘျုးလီၤ.